နံၤလၢအဂ့ၤ နံၤလၢအဂ့ၤ ဂိၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, update ကဒါဒီးတၢ်ကစီၣ်တခါအံၤ နီၢ်ကီၢ်တနံၤညါဟီဒီး 13 သီလံ, ဘၣ်ဆၣ်တၢ်တခါအံၤန့ၣ် ဘၣ်တၢ်ပာ်ပနီၣ်ဝဲတၢ်ဟးဂီၤ ပတဲယၤလဲၣ် တၢ်ဟးဂူာ်ဟးဂီၤလၢတၢ်ဒုးအပူၤ, ပမ့ၢ်လဲၤကွၢ်က့ၤလၢ Cambodia စံးဝဲဒုး အဝဲဒၣ်တၢ်ကစီၣ်သန့တဲဝဲဒၣ် ယိၤအသုးမုၢ်ဒိၣ်န့ၣ် သံဝဲဒၣ် ယိၤအသုးတၢ်မဲာ်ညါဒူၣ်န့ၣ် သံဝဲဒၣ်အဂၤလၢ 500 လံ, တၢ်နီၢ်ကီၢ်န့ၣ်အဂၤ 10, မဟါတနံၤန့ၣ်ခွံဂၤ ဒီးမနၤန့ၣ်သံအါထီၣ်တဂၤ, တၢ်ဒုးလိာ်သးနဝဲးလိာ်သးလၢထံဒုး ဘၣ်ကၠီၣ်ဝဲသုနီၤ, ဘၣ်ဆၣ်မ့ၢ်ဝဲဒၣ်ပှၤလၢအဟ့ၣ်လီၤသးလၢအထံကီၢ်ဒီး အပှၤကလုာ်အဂီၢ် ပှၤလၢအဒီသဒၢက့ၤအထံဖိကီၢ်ဖိ အတစိဘၣ်, ပှၤလၢအအိၣ်က့ၤလၢတၢ်လီၢ်ခံသ့ၣ်တဖၣ် အိၣ်ဝဲဒၣ်သ့ တၢ်မၤစၢၤဒီးအိၣ်ဝဲဒၣ်န့ၣ်လီၤ. ဘၣ်မတၤဒ်လဲၣ်, အိၣ်ဝဲဒၣ်အထံအကီၢ်ဒီးကျိၣ်စ့တယၤသ့ၣ်တဖၣ်, ပကတဲမးဒ်န့ၣ်, ဘၣ်ဆၣ်တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ထီဘီယၣ် F-16 ဝံၤဒီး ปืนใหญ่แม่น ไม่มีพลาด ไม่โดนพลเรือน စံးဝဲဒၣ်ဒ်န့ၣ် သုးခိၣ်လၢမူဖးဖီလၢကဘီယူၤဒုးသုးတကပၤန့ၣ် ပာ်ဖျါထီၣ်ဝဲဒၣ် တဲဖျါဝဲလီၤတံၢ်လီၤဆဲး တဲဝဲဒၣ် F-16 အတၢ်ခးလီၤကျိ ဒီးကျိဖးဒိၣ်လၢအိၣ်လၢအသန့ဒၣ်ဝဲ ဟးထီၣ်န့ၣ် ဘျၢဝဲဒၣ်ဒိၣ်မးန့ၣ်လီၤ. တဲဝဲဒၣ် ဘၣ်ဝဲတၢ်ပနီၣ်န့ၣ် ကိးထံၣ်ကိးဒဲး တဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိနီတဂၤဘၣ်. ပမ့ၢ်ကွၢ်လၢ Cambodia အတၢ်ကစီၣ်တခီဒုးတဲဝဲဒၣ် ပှၤသဝီဖိသံခီဖျိလၢ F-16 ခးလီၤတၢ်အဃိ, မ့မ့ၢ်သုးခိၣ်လၢယိၤအသုးခိၣ်လၢမူဖးဖီတဲဝဲဒၣ် တမ့ၢ်ဘၣ် တဘၣ်ဒူသဝီဖိဘၣ် စံးဝဲဒၣ်ဘၣ်ဝဲဒၣ်လၢသုးအတၢ်လီၢ်သ့ၣ်တဖၣ်. သနာ်က့ ပတအိၣ်ဃူနီတပၤဘၣ်နီၤ, တၢ်အါတက့ၢ်ပအိၣ်လၢကီၢ်ကၠီၣ်တဲၣ်ပူၤဒုး အိၣ်လၢယိၤကီၢ်ဒီး Cambodia မၤက့ၣ်နါယါန့ၣ်ဒီး ပတဲဒီးမၤသးပပဲခံလၢယိၤတစဲး ပတဲတၢ်ကစီၣ် ပတဲညီလိၤလိၤနီၤ, ဘၣ်ဆၣ်သနာ်က့န့ၣ် ကမ့ၢ်တၢ်ဒ်သိးသိးလီၤ. မ့ၢ်ဂ့ၤဒီးကဂ့ၤဒ်သိးသိး, အခီပညီမ့ၢ်တီဒီးကတီဒ်သိးသိး, မ့ၢ်ဘျၣ်ဒီးကဘျၣ်ဝဲဒၣ်ဒ်သိးသိး. ယကတဲမးဒ်န့ၣ်, ဘၣ်မတၤဒ်လၢတၢ်ဒုးသုးအပူၤန့ၣ် အိၣ်ဝဲဒၣ်ဒီးတၢ်ကူၣ်ထီၣ်ဖးလီၤသ့ၣ်တဖၣ် အကလုာ်ကလုာ်ဒ်သိးလၢကမၤနၢၤဒုၣ်ဒါန့ၣ်လီၤ. ပကလဲၤကွၢ်သုးခိၣ်တဂၤတၢ်ပာ်ဖျါကဒီးတစဲးဖိနီၤ. ကၠီၣ်တဲၣ်သုးတၢ်ကတိၤဒိ ประมาณความเสียหายของฝ่ายกัมพูชา ณ วันที่ 11 ธันวา 68 တဲဝဲဒၣ်ခါမၣ်ဆ့ၣ်တယာ်ကွၢ်တၢ်လီၤ တမ့ၢ်လၢလီၤတံၢ်ဘၣ်နီၤ, တၢ်လၢအဟးဂီၤသ့ၣ်တဖၣ် ကၢ်ပူၤဆါအတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် ဖဲ 11 သီ December 2025 နီၤ, ပာ်ဖျါထီၣ်ဝဲဒၣ်ဒ်အံၤနၤ ဒီပုၢ်ဝဲၢ်နီၤ, တၢတခါန့ၣ် ကွဲးဝဲဒၣ် ยานเกราะ รถถังเก้าคัน တၢ်လၢ ยานเกราะ န့ၣ် မီၢ်တကါလၢပခးတနုာ်ဘၣ်, ဒီးကါဒုးသုးလၢအိၣ်ဒီးအကျိပျီဖးဒိၣ်န့ၣ် ခဲလၢာ်န့ၣ် ပာ်ဖှိၣ်ခွံခိၣ် ဟးဂီၤဝဲဒၣ်လၢကျိဖးဒိၣ်, ယိၤအကျိဖးဒိၣ်ဒီး F-16 အတၢ်ခးလီၤ drone, anti drone တခိၣ်, တၢ်လၢ anti drone န့ၣ် ခီပညီကျိဖးဒိၣ်လၢအဝဲ drone မ့ၢ်ဟဲ ကတၢၢ်လီၤကျိချံမ့ၢ်ဧါ, အဝဲဒၣ် နခးထီၣ်ထံကီၢ်န့ၣ် drone တဘ့ၣ်န့ၣ်လီၤတဲာ်, တမ့ၢ်လၢတၢ်လဲၤဘၣ်အီၤလၢကျိချံမျိာ်သၣ်တမ့ၢ်ဘၣ်, အဝဲဒၣ်န့ၣ် ဒးလဲၤလၢ်အီၤ တသ့ၣ်ညါဘၣ်တၢ်ကူၣ်ဘၣ်ကူၣ်သ့ပတီၢ်အံၤ, ဟးဂီၤဝဲဒၣ်တခိၣ်ဒီး drone လၢအတၢၢ်လီၤကျိ အဝဲဒၣ်မ့ၣ်ပိၢ်န့ၣ် 68 ခိၣ်ဟးဂီၤဝဲဒၣ် လၢ Cambodia တၢ်န့ၣ်အီၤ, ဒီးစံးဝဲဒၣ် เสาสื่อสาร สามจุด တၢ်လၢ เสาสื่อสาร န့ၣ် အခီပညီတၢ်ဆဲးကျိးအသန့န့ၣ် သၢတီၤဟးဂီၤဝဲဒၣ်, အဝဲန့ၣ် Cambodia တၢ်, ဒီး BM-21 တခိၣ် ပပျၢ်လီၤဝဲဒၣ်လၢထံထီၣ်ပူၤန့ၣ် ကွၢ်မုာ်ယဲၢ်မ့ၢ်နီၤ, ခးထီၣ်ဝဲဒၣ်ဒီး F-16 လဲၤတဝံၣ်ထံၣ်န့ၣ် တကျၢၤဒီခိၣ်န့ၣ် အပျီတစှၤဘိဒီး ဟးထီၣ်ဆံးဆှါဆံးဆှါဒူၣ်န့ၣ်သု, missile ကလိာ်ဒူၣ်န့ၣ်နီၤ. ဝံၤဘျီန့ၣ် တဲဝဲဒၣ် သုး Cambodia န့ၣ် ဖဲ 11 သီန့ၣ် ခါမးဆ့ဝဲဒၣ်လၢကသံဝဲဒၣ် ခီဖျိဟ့ၣ်လီၤကွံာ်အသးသမူလၢတၢ်ဒုးတဘျီညါ 165 ဂၤ တနံၤညါ 13 သီ တၢ်ဒုးမးတပတုာ်ဒံးဘၣ်. ကအါထီၣ်ထဲလဲၣ်နီၤ. ဘၣ်ဆၣ်လၢ Cambodia အတၢ်ဒုး တဲဝဲဒၣ်တတီဘၣ် မ့မ့ၢ်ယိၤအသုးန့ၣ်ဒုး တဲဝဲလိၤလိၤလီၤ. သံခွံဂၤဒီးခွံဂၤ အါထီၣ်တဂၤဒီးအဂၤ 10 စံးဝဲဒၣ်ဒ်န့ၣ်. ဒီးအဝဲဒၣ်န့ၣ်မ့ၢ်ဝဲဒၣ်တၢ် update ဝဲဒၣ် Cambodia ဒီးယိၤအတၢ်ဒုး မ့ၢ်ကကတၢၢ်ဆံးယံာ်လဲၣ်သ့ၣ်ညါဘၣ်. တဘျီညါအံၤစံးဝဲဒၣ်မ့ၢ်တနၢၤလီၤတံၢ်လီၤဆဲးဘၣ်တပတုာ်ဘၣ်ဒီး Trump ဆဲးဃီၤဖိလၢအကစၢ်မး ကီၢ်ခိၣ်ထီၣ်ဘူးတဘူၣ်လၢၤန့ၣ် ပျံၤဝဲဒၣ်သုးမုၢ်ဒိၣ် ပျံၤဝဲပှၤထံဖိကီၢ်ဖိ ဒီးစံးက့ၤဝဲလိၤလိၤလၢ မၢဝဲတပာ်ပတုာ်ဝံၤဆိ မၢထုးထီၣ်ကွံာ်အမ့ၣ်ပိၢ်န့ၣ်ဧါ. အဝဲဒၣ်န့ၣ် တၢ်ဒုး ဒ်သိးပကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်ဒုး ပယီၤခးဃီၤကျိ မၤဆဲးအဲၣ်ဝဲဒၣ်ယိၤ ဒ်သိးလၢယိၤကတဲဝဲဒၣ်ကညီ ယိၤဃီဒီးကျၢၤက့ၤ တမ့ၢ်အီၣ်ဖ့က့ဘၣ် မ့ၢ်တၢ်မၤဆဲးအဲၣ် တၢ်ကစီၣ်ဃီဒီးပျၢ်ထီၣ်ဝဲက့ၤ. အဝဲဒၣ်အံၤမ့ၢ်ဝဲဒၣ် update တၢ်ကစီၣ်ဖဲ 11 သီတနံၤညါဃီဒီး ပကတဲဒ်လဲၣ်နီၤ တပာ်ဖျါဝဲဒံးဘၣ်. ဒီးယတလဲၤနုာ်ဃီၤထီၣ် live ဒံးက့ဘၣ်. မ့ၢ်ထီၣ် live ဒံးဘၣ်ထီၣ်လၢတၢ်ဖီခိၣ်တက့ၢ်. ဒီးစံးဘျုးဂိၤမီၢ်တကိးဒီပုၢ်ဝဲၢ်ကညီဖိဒိၣ်မး လၢဟ့ၣ်ဂံၢ်ဘါယၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ